နၤတၢ်ဖိခဲလၢာ်သ့ၣ် သုအိၣ်ဆူၣ်သုဝဲကိးဂၤဒဲး ကစီဒီ အဝဲမ့ၢ်ကညီစဝီထါအသနၢၣ်လၢစဝီကျီယီၢ်ကျၢၤန့ၣ်လီၤ. ဒ်နွံလၢအပူၤကွံာ် ပရၤလီၤတ့ၢ်လံဘၣ်ဃးဒီးတၢ်ဖးတၢ်စံးပာ်အခီပညီ ထါစံးပာ်အခီပညီအတၢ်ကဒုလၢညါ တၢ်ဂံၢ်ထံးဃဲၤလၢ်က့ၤပှၤလၢအဖးထါအခီပညီဘၣ်တဖၣ်အတၢ်ဘၣ်ကွၢ်ဆၢၣ်မဲာ် ဒီးတၢ်ဖးထါစံးပာ်တၢ်စံးပာ်အခီပညီအတၢ်ကၢ်အကျဲဒ်အလီၢ်အိၣ်ဝဲအသိးလံအဃိ တဂီၤအံၤ ပကကၠီၤထီၣ်တၢ်ဖးတၢ်စံးပာ်အခီပညီဒီးထါစံးပာ်အခီပညီလၢပှၤဒိကနၣ်တၢ်ဖိအဂီၢ် ဒ်ပဘိးဘၣ်သ့ၣ်ညါပာ်စၢၤအီၤ ယံာ်တ့ၢ်လံအသိးန့ၣ်လီၤ. ဒ်သူမှဲအထါစံးပာ်အိၣ်ဝဲလွံၢ်ပစီအသိးလၢတၢ်ဖးထါအပူဒီးတၢ်စံးပာ်ထါအပူအခီပညီအဂီၢ်စ့ၢ်ကီးန့ၣ် ပကလဲၤအီၤတတီၤဘၣ်တတီၤ ဒ်ထါဒီးထါအပူလၢပရၤလီၤတ့ၢ်လံအီၤအသိးန့ၣ်လီၤ. တၢ်စံးပာ်လၢအအိၣ်ဒီးအပူ ထါစံးပာ်လၢအအိၣ်ဒီးအပူ တၢ်အမံၤအသၣ် တၢ်ကတိၤအဖျၢၣ် ဒီးတၢ်လီၢ်တၢ်ကျဲတၢ်ဆၢကတီၢ်တနီၤနီၤ ပဖးအခီပညီတသံတဘၣ်ဘၣ်ဒၣ်လဲာ်န့ၣ်လီၤ. ဒီးဖဲအံၤန့ၣ် ဒ်သိးအခီပညီကအိၣ်ထီၣ်က့ၤဒီးအခီပညီကဖျါထီၣ်က့ၤအဂီၢ်န့ၣ် ပကဘၣ်ထုးထီၣ်က့ၤအခီပညီန့ၣ်လီၤ. အဃိ ပဘၣ်သူဝဲနီၣ်ဂံၢ်လွံၢ်အတၢ်ကၢ်အကျဲလၢအမ့ၢ်ဟီၣ်ခိၣ်မ့ၣ်အူကလံၤထံးအတၢ်ဘၣ်တ့အကျဲဒ်ပစံးတ့ၢ်လံအသိးန့ၣ်လီၤ. ဆူတၢ်ဖးထါအခီပညီဒီးတၢ်ထုးထီၣ်က့ၤ ထါဒီးတၢ်စံးပာ်အပူအခီပညီလၢအမ့ၢ်ဝဲသူမှဲကျိအပူ ပနၢ်ပှၤသံအဘ့ၣ်ထွံ အ့ၣ်တနုာ်အီဃိာ်ထံ ဖျါခီဘိစၢၣ်ပၠးဒီးပျံၤ တၢ်ပုၢ်သီၣ်ကနၣ်မ့ၢ်ထံ တၢ်အမံၤအသၣ်လၢအအိၣ်လၢသူမှဲကျိထါအပူအပူၤတဖၣ်လၢပကဖး လၢပကထုးထီၣ်အခီပညီန့ၣ်မ့ၢ်ဝဲ တၢ သူမှဲကျိ ခံ ထံကျိဂီၢ်မး သၢ ဂုၢ်သီ လွံၢ် ဒူရၤမတံ ယဲၢ် ကညီတဖၣ်အံၤန့ၣ်လီၤ. တၢ သူမှဲကျိ သူမှဲကျိစံးတၢ်န့ၣ် မ့ၢ်ထံကျိတဘိဒုန့ၣ် ပှၤကိးဂၤဒဲး ပှၤခဲလၢာ်သ့ၣ်ညါဝဲဒၣ်န့ၣ်လီၤ. ဘၣ်ဆၣ်ဒီးသူမှဲစံးတၢ်န့ၣ် အခီပညီဒ်လဲၣ်. အဝဲအံၤအခီပညီကီဝဲပၢၢ်တုၤလၢပတသ့ၣ်ညါလၢၤဘၣ်န့ၣ်လီၤ. အဃိဒ်သိးအခီပညီကအိၣ်ဒီး ဒ်သိးဒီးအခီပညီကဖျါထီၣ်က့ၤဝဲဒၣ်အဂီၢ်န့ၣ် ပကဘၣ်ထုးထီၣ်က့ၤအခီပညီသတးဒီး ပကဘၣ်သူဝဲနီၣ်ဂံၢ်လွံၢ်အကျဲလၢအမ့ၢ်ဝဲဒၣ်ကလံၤအတၢ်ဘၣ်တ့န့ၣ်လီၤ. တၢ်လၢကလံၤစံးတၢ်န့ၣ် တၢ်အသီၣ်အသဲတၢ်အနၢၤ, နၢအုၣ်နၢမူ နၢဃိနၢဃဲၤ ဒီးနၢမှဲသ့ၣ်တဖၣ်အဃိဒီး ကညီကျိာ်လံာ်မဲာ်ဖျၢၣ်အမိၢ်ပှၢ်တၢ်အသီၣ် သူ သူစံးတၢ်န့ၣ်မ့ၢ်ထံကျိလၢအသူအပူၤတဘိလၢအဒီပနီၢ်ကီၢ်အဆၢ, မ့ၢ်ထံကျိတဘိလၢတၢ်သူအီၤသ့လၢကျဲကိးကပၤဒဲးဒီး ပှၤအါဒံအါဂၤ ပှၤအါကလုာ်ကသူဝဲလၢတၢ်လုၢ်အီၣ်သးသမူအဂီၢ်န့ၣ်လီၤ. ဒီးမ့မ့ၢ်မှဲတခီ မ့ၢ်ဝဲတၢ်အနၢ နၢမှဲ တၢ်အနၢစံးတၢ်န့ၣ် တၢ်ကတိၤဒိဒိလီၤဝဲဒၣ်လၢတၢ်ကစီၣ်လၢအစံးဝဲ ဖီကစီၣ်ကလံၤစိး ပှၤကညီကစီၣ်ပှၤကညီစိးလီၤ. အဃိမ့ၢ်ထံကျိတဘိလၢအမံၤဟူသၣ်ဖျါ မ့ၢ်ထံကျိတဘိလၢအမံၤဟူထီၣ်သါလီၤပၢၢ်တုၤလၢဟီၣ်ခိၣ်ဒီဘ့ၣ်ညါန့ၣ်လီၤ. မ့မ့ၢ်ကျိ ကျိတခီ အဝဲမ့ၢ်ဝဲတၢ်အကျိၤဖးယိာ်ဖးလဲၢ်လၢထံယွၤအဆၢတထီၣ်တဲာ်, ဒီးကျိအဂၤတခါခီန့ၣ်မ့ၢ်တၢ်ခးသံခးဝီအီၣ်ဆၣ်ဖိကီၢ်ဖိဒီးပှၤဟီၣ်ခိၣ်ဖိခးသံခးဝီလိာ်အသးန့ၣ်လီၤ. သူမှဲကျိ ဆူခံ ထံကျိဂီၢ်မး ကညီတၢ်ကတိၤဂီၢ်မးစံးတၢ်န့ၣ် တၢ်အဒိၣ်အဖီလာ် တၢ်အဆံးအဖီခိၣ် တၢ်အခၢၣ်သး တမ့ၢ်တၢ်အဒိၣ်ကတၢၢ်ဘၣ်, တမ့ၢ်တၢ်အဆံးကတၢၢ်ဘၣ်. ဖဲတၢ်အဒိၣ်ဒီးတၢ်အဆံးဘၢၣ်စၢၤ တၢ်အၢဂီၢ်မး. သၢ ဂုၢ်သီ အခီပညီအိၣ်ဝဲလၢ မ့ၢ်ဂုၢ်အၢတကလုာ်လၢအဟ့ၣ်ပှၤသံဒီးဖဲအဘျိၣ်အဆၢကတီၢ်န့ၣ် က့ၣ်ကူဝဲအပျိၣ်ပၢၢ်တုၤလၢအမဲာ်, ဒီးဂုၢ်သီအိၣ်ဝဲအါကလုာ်ဒီးအလွဲၢ်အိၣ်ဝဲအါမံၤ ဒီးအတၢ်ပနီၣ်အိၣ်လီၤဆီလိာ်အသးလၢအမ့ၢ်ဂုၢ်သီမဲာ်ကီၢ်ဒၣ်လဲာ်အိၣ်ဝဲဒၣ်န့ၣ်လီၤ. အဃိ ထံကျိအံၤ ထါဒိလီၤဝဲလၢဂုၢ်သီအဃိ အတၢ်အဲၣ်ဒိးစံးပာ်ဝဲလၢ ဒ်ဂုၢ်သီအ့ၣ်ပှၤသံဝဲအသိး ပှၤလၢအအိၣ်လၢသူမှဲကျိထံက့ၣ်ကျီၤထံကၢၢ်ခိၣ်တဖၣ် ကဘၣ်ကွၢ်ဆၢၣ်မဲာ်ဒီးတၢ်မၤအၢမၤနး တၢ်မၤသံမၤဝီအီၤ, ဒီးအဝဲသ့ၣ်ကဘၣ်ကတီၤအသး လၢကတြီဆၢဂုာ်ဒီးမၤနၢၤဂုာ်အစုၣ်အပျၢ်ခဲလၢာ်န့ၣ်လီၤ. လွံၢ် ဒူရၤမတံ အဝဲအံၤန့ၣ် မ့ၢ်ပကနၢ်ပၢၢ်သကိးအခီပညီဒ်လဲၣ်. အဃိဒီး ပ ပကဘၣ်ထုးထီၣ်ကဒီးအခီပညီ ပကဘၣ်သူကဒီးကလံၤအတၢ်ဘၣ်တ့လၢအမ့ၢ်ဝဲတၢ်အသီၣ်န့ၣ်လီၤ. ဒုးစံးတၢ်န့ၣ် စိၤခဲအံၤအတၢ်ကီမ့ၢ်ဝဲဝ့ၢ်လီၤန့ၣ် ပှၤဒိကနၣ်တၢ်ဖိသ့ၣ်တဖၣ်မ့ၢ်ကနၣ်ထါဒီး နၢ်ဟူဘၣ်ဝဲလံန့ၣ်လီၤ. ဒီးမ့မ့ၢ်ရၤမတံတခီ ဝ့ၢ်အဝဲအံၤလၢအခီၣ်ထံးခီၣ်ဘိန့ၣ် ဘၣ်တၢ်ယုၢ်န့ၢ်အမံၤလၢ ဒူရိၣ်မ့တံၤ, အခီပညီ အိၣ်ဖှိၣ်ရိဖှိၣ်မ့တံၤ ဆီလီၤဟံၣ်မ့ၢ်ဘူးလိာ်သး, ဒီးအိၣ်တပူၤဃီလၢတၢ်နာ်တမံၤဃီအပူၤ, ဘၣ်ဆၣ်ဒီး လၢခံတစိၤလၢဃိာ်ကစၢ်ဝၤကစၢ်အဃိ သံခိၣ်သဲးဖီတချုးအလီၤမၢ်ဒံးဘၣ်ဒီး စံးပာ်က့ၤဝဲလၢထါအပူၤ, ဒူရၤမတံစံးတၢ်န့ၣ် ဒူရၤမတံ ရၤမ့ၢ်တၢ်အံၤန့ၣ်လီၤ. မ့ၢ်အဂ့ၢ်ဒ်လဲၣ်န့ၣ် အဝဲတူၢ်ဘၣ်ကီၤဘၣ်တၢ်လၢအပှၤကလုာ်အဂီၢ် ဒီးအနီၢ်ကစၢ်ဒၣ်ဝဲအဂီၢ်န့ၣ် လီၤဂာ်ဒ်သိးအဝဲလီၤဘၣ်လၢရၤပူၤအသီၣ်အဃိန့ၣ်လီၤ. ယဲၢ်, ကညီ, ကညီစံးတၢ်န့ၣ် မ့ၢ်ပှၤကလုာ်တကလုာ်လၢအအိၣ်ဒီးအတၢ်ကတိၤအကျိာ်ဒၣ်အဝဲ, အလုၢ်အလၢ်အထူအသနူ အတၢ်စူၢ်တၢ်နာ် အတၢ်ဘူၣ်တၢ်ဘါထီၣ်, ဒီးအသကဲးပဝးအက့ၢ်အဂီၤဒီးအတၢ်ဆဲးတၢ်လၤဒၣ်ဝဲလၢလၢပှဲၤပှဲၤန့ၣ်လီၤ. ဆူတၢ်ကွဲမုာ်, ပှၤဒိကနၣ်တၢ်ဖိခဲလၢာ်သ့ၣ်ဧၢ, တၢ်ဖးသူမှဲကျိတၢ်စံးပာ်အထါဒီးထါအပူၤအခီပညီ ပကပစိာ်ရၤလီၤအီၤတနွံဘၣ်တနွံဒ်တၢ်ဆၢကတီၢ်ဟ့ၣ်ပှၤအသိးန့ၣ်လီၤ. ဝံသးစူၤအိၣ်ခိးကနၣ်သကိးသုဝဲတက့ၢ်. ပှၤဒိကနၣ်တၢ်ဖိခဲလၢာ်သ့ၣ်ဧၢ, မ်သုဘၣ်အီၤမုာ်ထီဘိတက့ၢ်.